အဝဲတနံၤညါ ယကတဲဘၣ်ဃးဒီးတၢ်စုကဝဲၤခံခါလၢမ့ၢ်ဝဲတၢ်စုကဝဲၤလၢအကိၢ် ဒီးတၢ်စုကဝဲၤလၢအကပုာ်, ကလီၤဝါကိးဝဲဒၣ်လၢ soft weapon ဒီး hard weapon. တၢ်တခါန့ၣ် ယကတဲဘၣ်ဃးဒီးတၢ်စုကဝဲၤလၢအကိၢ် hard weapon. တၢ်လၢတၢ်စုကဝဲၤလၢအကိၢ်န့ၣ် ကလီၤဝါကိးလၢ hard weapon န့ၣ် ခွဲးလီၤဝဲဒၣ်အိၣ်ယဲၢ်ကလုာ်. တၢ်တကလုာ်န့ၣ် ကိးဝဲဒၣ်လၢ မၤသံမၤဝီတၢ်ဒီဒူၣ်ဒီထၢ ကိးဝဲလၢ mass destruction. အဝဲန့ၣ် ကဘၣ်သး nuclear bomb ရၢန့ၣ် တၢ်စုကဝဲၤလၢမၤသံတဘျီဃီဒီဒူၣ်ဒီထၢဒီခုဒီဝ့ၢ်ရၢန့ၣ် အဝဲန့ၣ်တကလုာ်ခွဲးလီၤဝဲဒၣ်. အဝဲန့ၣ် ခံခါတခါန့ၣ် တၢ်စုကဝဲၤလၢမၤသံနာ်ဂ့ၤ မၤသံအါန့ၢ်ဒံးတဂၤဒံး, တဲခီမီန့ၣ် အဝဲန့ၣ် အါန့ၢ်ဒံးတဂၤဒံး တဲဝဲဒၣ်, တမ့ၢ်လၢဒီဒူၣ်ဒီထၢဘၣ်နာ်ဂ့ၤ အါန့ၢ်ဒံးတဂၤဒံး. သၢခါတခါန့ၣ် မၤသံဒၣ်လၢမၤသံတဂၤလီၤ. အဝဲန့ၣ်တဲဝဲဒၣ်ယၤန့ၣ် ခီမီမၤသံန့ၣ်တဂၤလီၤ တဘျီတဂၤလီၤ ဖိသၣ်န့ၣ်. လၢလွံၢ်ခါတခါန့ၣ် အဝဲန့ၣ် ဘၣ်ဃးဒီးကီးလၢဝဲကိးဝဲဒၣ်လၢ တၢ်စုၣ်တၢ်ပျၢ် တၢ်စုကဝဲၤလၢတၢ်စုၣ်တၢ်ပျၢ်မး အဝဲလၢတၢ်အီၣ်တၢ်အီအကျါမ့ၢ်ဂ့ၤ နကသါဘၣ်မ့ၢ်ဂ့ၤ မၤသံတိၢ် အဝဲန့ၣ် တၢ်စုကဝဲၤဒ်တကလုာ်ဘၣ်န့ၣ် အဝဲန့ၣ် မၤသံဒၣ်အါန့ၢ်ဒံးတဂၤယဲ ဘျီတခီ အဝဲဒၣ်န့ၣ် အဝဲဒၣ်ခွဲးလီၤဝဲဒၣ်မး ကိးဝဲဒၣ်လၢကီၤလၤဝါကိးဝဲဒၣ်လၢ chemical weapon အဝဲန့ၣ် တၢ်စုၣ်တၢ်ပျၢ် တၢ်စုကဝဲၤတၢ်စုၣ်တၢ်ပျၢ်. လၢယဲၢ်တကလုာ်န့ၣ် ကိးဝဲဒၣ်လၢ bio weapon တၢ်လၢ bio weapon စံးန့ၣ် တၢ်စုကဝဲၤလၢပှၤတ့ထီၣ်ဝဲတၢ်ဆူးတၢ်ဆါသ့ၣ်တဖၣ်န့ၣ် ပှၤပာ်ဖှိၣ်လီၤန့ၣ် ပှၤဒုးကဲထီၣ်ဝဲလၢတၢ်စုကဝဲၤ ဒ်သိးတၢ်အ့ၣ်လူဃာ်မ့ၢ်ဂ့ၤ ဒ်သိးလၢခဲအံၤပှၤကိးလၢ corona လီၤခဲအံၤန့ၣ် ပှၤတနီၤတဲဝဲဒၣ်လၢ bio weapon ယ့ၣ်လီၤ. တနီၤတဲဝဲဒၣ်လၢ တၢ်စုကဝဲၤတကလုာ်ယ့ၣ်လီၤမး အဝဲဒၣ်ခီဖျိတရူးပျၢ်ထီၣ်တၢ်ဆူးတၢ်ဆါမနုၤ အကဲဝဲဒၣ် ခီမီန့ၣ် တၢ်စုကဝဲၤလၢအကိၢ်န့ၣ် ခွဲးလီၤဝဲဒၣ်န့ၣ် အိၣ်ဒၣ်ယဲၢ်ကလုာ်ဝဲအံၤမး ခွဲးလီၤဝဲဒၣ်အမိၢ်ပှၢ်န့ၣ် အိၣ်ဝဲဒၣ်ယဲၢ်ကလုာ်ဝဲ အဝဲမး တၢ်စုကဝဲၤလၢအကိၢ် အဝဲန့ၣ်တဲပၠးလၢအဖုၣ်လီၤ မ့ၢ်တဲပၠးလၢအထီန့ၣ်ဒီဒူၣ်ဒံး ဆူညါတခါဒီး ဆူညါတခါန့ၣ် တၢ်စုကဝဲၤလၢအကပုာ် ကိးလၢ soft weapon တၢ်လၢတၢ်စုကဝဲၤလၢအကပုာ်န့ၣ် စံးန့ၣ် ယသးလၢ sanction ကိးလၢ sanction ယသးလၢပှၤဆီၣ်သနံးနၤလၢမုၢ်ကျိၤဝဲၤကွာ်မ့ၢ်ဂ့ၤ တခါတခါမ့ၢ်န့ၣ် အဝဲန့ၣ်မ့ၢ်တၢ်စုကဝဲၤတကလုာ်ယ့ၣ်လီၤ. ခံတခါန့ၣ် တၢ်သိၣ်တၢ်သီ တၢ်သိၣ်တၢ်သီန့ၣ် မ့ၢ်တၢ်စုကဝဲၤတကလုာ်ယ့ၣ်လီၤ. ပှၤထုးတၢ်သိၣ်တၢ်သီဒ်သိးလၢပှၤကဖီၣ်နၤ ပှၤကစၢနၤ ပှၤတခါခါ အဝဲန့ၣ်မ့ၢ်တၢ်စုကဝဲၤတကလုာ်လီၤ. တၢ်ဘူၣ်တၢ်ဘါ တၢ်ဘူၣ်တၢ်ဘါန့ၣ် မ့ၢ်တၢ်စုကဝဲၤတကလုာ်လီၤ. တၢ်ဘူၣ်တၢ်ဘါန့ၣ် ကဲဝဲတၢ်စုကဝဲၤတခါလၢပှၤသူဝဲဒၣ်လၢ ပှၤလဲၤလၢပှၤအဂၤတၢ်ဘူၣ်တၢ်ဘါအိၣ်ဒီး ခီမီန့ၣ် ပှၤဒုးအီၣ်လုၢ်ဘၢဝဲဒၣ် လဲၤဒုးအီၣ်ယူၢ်လီၤဝဲဒၣ် ယန့ၣ် ခီမီန့ၣ် ကဲဝဲဒၣ်တၢ်ဘူၣ်တၢ်ဘါန့ၣ် ကဲဝဲတၢ်စုကဝဲၤတကလုာ်ယ့ၣ်လီၤ. သၢခါတခါန့ၣ် ကိးဝဲဒၣ် economic dominance အဝဲန့ၣ် မ့ၢ်ဒၣ်လၢ မုၢ်ကျိၤဝဲၤကွာ် ခီမီပှၤလဲၤလၢနအိၣ်န့ၣ် ပှၤပၢဝဲဒၣ်မုၢ်ကျိၤဝဲၤကွာ်န့ၣ် န တဲလၢတၢ်ဖံးအီၣ်မၤအီၣ်သ့ၣ်တဖၣ်န့ၣ် ဘၣ်တၢ်ပၢလၢပှၤဂၤကိးဝဲဒၣ်တၢ်စုကဝဲၤတကလုာ်ယ့ၣ်လီၤ. အဝဲန့ၣ် governance system အဝဲန့ၣ် လၢတၢ်ပၢတၢ်ပြးအသနူပူၤန့ၣ် ပှၤသူစ့ၢ်ကီးဝဲဒၣ်န့ၣ် အဝဲန့ၣ် မ့ၢ်ဒၣ်တၢ်စုကဝဲၤတကလုာ်ယ့ၣ်လီၤ. ဒ်သိးလၢပှၤတဒူၣ်ပပၢအီၤကန့ၢ်အဂီၢ်န့ၣ် ပကဘၣ်မၤဒ်လဲၣ် ပကဘၣ်အီၣ်ဒ်လဲၣ် ပကဘၣ်တဲဒ်လဲၣ် အဝဲန့ၣ် နာ်က့န့ၣ် governance system န့ၣ် မ့ၢ်ဒၣ်စုကဝဲၤလၢအကပုာ်တကလုာ်ယ့ၣ်လီၤ. ကဲန့ၣ် demonstration ဒီး protest နာ်က့န့ၣ် မ့ၢ်ဒၣ်တၢ်စုကဝဲၤလၢတကလုာ်ယ့ၣ်လီၤ. တၢ်စုကဝဲၤလၢအခုၣ်တကလုာ်မး တၢ်စုကဝဲၤလၢအကပုာ်လီၤ. သၢခါတခါန့ၣ် language, language န့ၣ် မ့ၢ်ဒၣ်တၢ်ကတိၤလၢအကလုာ် အခုၣ်တကလုာ်ယ့ၣ်လီၤ. မ့ၢ်မ့ၢ်န့ၣ် တၢ်လၢပှၤတကလုာ်န့ၣ် အကျိာ်မ့ၢ်လီၤမၢ်လီၤန့ၣ် အကစၢ်န့ၣ်လီၤမၢ်လီၤန့ၣ် ထီဘိန့ၣ် ကျိာ်လၢအဒိၣ်သ့ၣ်တဖၣ်န့ၣ် အီၣ်ယူၢ်လီၤဝဲဒၣ်ကျိာ်လၢအဆံးသ့ၣ်တဖၣ်န့ၣ် ခီမီပှၤသူဝဲဒၣ်လၢတၢ်စုကဝဲၤတကလုာ်ယ့ၣ်လီၤမး တၢ်လၢကျိာ်န့ၣ် အဝဲန့ၣ်မ့ၢ်ဒၣ် ပခဲလၢာ်ကၠီပျီန့ၣ် အိၣ်ဝဲဒၣ်နွံခါမး ဝဲတၢ်စုကဝဲၤလၢအကပုာ်န့ၣ် နာ်က့လၢအဂၤတအိၣ်ဒံးမး မ့ၢ်တဲန့ၣ် ကထီထီဖးဒိၣ်ဒံး ထီဖးထီဒံး မ့ၢ်တဲလၢအဖုၣ်လီၤ. အဝဲန့ၣ် လၢဆူမဲာ်ညါန့ၣ် လၢတၢ်စုကဝဲၤလၢအကပုာ်ဒီးတၢ်စုကဝဲၤလၢအကိၢ်ဝဲမဲာ်ညါန့ၣ် ယကတဲပၠး ဝဲကီၤလၤဝါ အဝဲအတၢ်ကတိၤတဖျၢၣ်ခံဖျၢၣ်မးနီၤ. တၢ်တခါန့ၣ် ဘၣ်ဃးလၢ တၢ်ပၢတၢ်ပြးတၢ်ကတိၤအမိၢ်ပှၢ်မးနီၤ. တၢ်လၢ democracy system န့ၣ် အဝဲန့ၣ်မ့ၢ်ဒၣ်ကမျၢၢ်တၢ်ဃုထၢအသနူ ဝဲန့ၣ်တၢ်ပၢတၢ်ပြးန့ၣ် တကလုာ်ယ့ၣ်လီၤ. Socialist system အဝဲန့ၣ် န့ၢ်ဘၣ် ခီမီန့ၢ်ဘၣ်ထဲသိး တဲလၢန့ၢ်ဘၣ်ထဲသိးအသနူ တၢ်လၢပှၤမ့ၢ်ပၢလၢ socialist system န့ၣ် အကဲလၢ ဝဲဒၣ်မ့ၢ်န့ၢ်တဘၣ်န့ၣ် ဝဲဒၣ်လၢဘၣ်န့ၢ်ဘၣ်တဘၣ်ယ့ၣ်လီၤ ဖိစါယဲၢ်လၢမးနီၤ. အဝဲန့ၣ် ကိးဒၣ်လၢ socialist system, communism system အဝဲန့ၣ် ပှၤတဝၢတဝၢသနူတဲမးလၢ ပှၤပၢဒၣ်လၢပှၤတကြူး ပှၤတဒူၣ်ဒၣ်ဝဲ ခီမီန့ၣ် မၤဒ်သိးအီၣ်ဒ်သိး ခီမီန့ၣ် အိၣ်ဒ်သိးအီၣ်ဒ်သိး အဝဲဒၣ်ပတဲလၢ အဝဲန့ၣ်ပှၤတဝၢသနူ republic system အဝဲန့ၣ် ကမျၢၢ်ခၢၣ်စးသနူ theocracy system တၢ်ဘူၣ်တၢ်ဘါသနူဝဲန့ၣ် monarchy system စီၤပၤသနူ military system န့ၣ် အဝဲန့ၣ်သုးအသနူ ပဝဲဒၣ် totalitarianism န့ၣ် တၢ်စိတၢ်ကမီၤအသနူဝဲန့ၣ် ပှၤကလီၤဝါကျိာ်ဘျီအံၤထီမး ယမ့ၢ်ယတဲတဘၣ်ဘၣ်. ဆူညါတဖျၢၣ်ကိးဝဲ nationalism system မး nationalism system န့ၣ် အဝဲန့ၣ် ကလုာ်ဒိၣ်စိအသနူကိးဝဲဒၣ်. ဆူညါတဖျၢၣ်န့ၣ် right, right န့ၣ် ခွဲးယာ် တၢ်ခွဲးတၢ်ယာ်မး အဝဲန့ၣ် federal န့ၣ် တၢ်ဟ့ၣ်နီၤလီၤတၢ်စိတၢ်ကမီၤ တၢ်မၤသကိး ပတဲလဲၣ် အဝဲန့ၣ် federal မး independent န့ၣ် အါတက့ၢ်လၢပသူအီၤလၢထံသဘျ့ကီၢ်သဘျ့မ့ၢ်န့ၣ် သဘျ့မးနီၤ. တၢ်လၢ freedom န့ၣ် တၢ်သဘျ့, liberty န့ၣ် တၢ်ထူၣ်ဖျဲး, organization န့ၣ် တၢ်ကရၢကရိ, government န့ၣ် ပဒိၣ်, administration န့ၣ် ပၢပြး, policy န့ၣ် တၢ်မၤကျဲအသနူ, အဝဲန့ၣ် party န့ၣ် ထံရူၢ်ကီၢ်သဲးအကရူၢ်ကရၢ, public န့ၣ် ကမျၢၢ်, ဆူညါတခါဒီး အဝဲန့ၣ်ဘၣ်ဃးလၢပှၤဟူးဂဲၤသ့ၣ်တဖၣ် ပှၤလၢ human rights activist ပှၤဂဲၤလိာ်တၢ်လၢပှၤဟီၣ်ခိၣ်ဖိတၢ်ခွဲးတၢ်ယာ်အဂီၢ်ဝဲဒၣ်, children rights activist န့ၣ် ပှၤဂဲၤလိာ်တၢ်လၢဖိသၣ်တၢ်ခွဲးတၢ်ယာ်အဂီၢ်, women rights activist န့ၣ် ပှၤဂဲၤလိာ်တၢ်လၢပိာ်မုၣ်တၢ်ခွဲးတၢ်ယာ်အဂီၢ်, environmental activist န့ၣ် ပှၤဂဲၤလိာ်တၢ်လၢခိၣ်ဃၢၤန့ဆၢၣ်အဂီၢ်, တၢ်လၢခိၣ်ဃၢၤန့ဆၢၣ်လၢ တၢ်လၢန့ဆၢၣ်တၢ်ကတိၤန့ဆၢၣ်တဖျၢၣ်န့ၣ် ကလီၤဝါကျိာ်, ပမ့ၢ်တဲလၢပှၤကညီကျိာ်န့ၣ် ဘၣ်ဃးလၢတၢ်ဘၣ်တ့ ခဲလၢာ်ကၠီပျီန့ၣ် ခီမီလၢတၢ်ဘၣ်တ့န့ၣ် လီၤဆီဒၣ်တၢ်လၢ သ့ၣ်ဖိဝၣ်ဖိကစၢၢ်ကလိထံကျိထံကွၢ်သ့ၣ်တဖၣ်န့ၣ် ပကိးလၢတၢ်ဘၣ်တ့သ့ၣ်တဖၣ်န့ၣ်မး အဂီၢ်န့ၣ်, Burma democracy activist န့ၣ် ပှၤဂဲၤလိာ်တၢ်လၢကီၢ်ပယီၤ ကမျၢၢ်တၢ်ဃုထၢသနူအဂီၢ်, အခီမီလၢအပူၤကွံာ်န့ၣ် ပယီၤပဒိၣ်န့ၣ် ပၢလၢသုးအဃိန့ၣ် ပှၤတနီၤဂဲၤလိာ်ဝဲဒၣ်လၢ ပဒိၣ်န့ၣ် ကပၢက့ၤတၢ်လၢ ကမျၢၢ်တၢ်ဃုထၢသနူအဂီၢ်မးနီၤ. Burma federal activist ပှၤဂဲၤလိာ်တၢ်လၢကီၢ်ပယီၤတၢ်မၤသကိးလၢအအိၣ်ဒီးတၢ်ဟ့ၣ်နီၤလီၤတၢ်စိတၢ်ကမီၤအဂီၢ်, ခဲခဲန့ၣ်လၢကီၢ်ပယီၤန့ၣ် ပှၤတနီၤဂဲၤလိာ်ဝဲဒ်သိးပယီၤပဒိၣ်န့ၣ် ကပၢက့ၤတၢ်လၢ federal မးနီၤ. အဝဲဒၣ်န့ၣ် ကီၢ်သူလ့ၤ independent activist အဝဲန့ၣ် ပှၤဂဲၤလိာ်တၢ်လၢကီၢ်သူလ့ၤထံသဘျ့ကီၢ်သဘျ့အဂီၢ်, အဝဲန့ၣ် လီၤဆီဒၣ်ယၤသးလၢပှၤကညီန့ၣ် တနီၤနီၤန့ၣ် အဲၣ်ဒိးလၢကီၢ်သူလ့ၤန့ၣ် ကဘၣ်တၢ်ထံသဘျ့ကီၢ်သဘျ့မး, အဝဲန့ၣ် Indigenous people rights activist ပှၤဂဲၤလိာ်တၢ်လၢပှၤထူလံၤဖိတၢ်ခွဲးတၢ်ယာ်အဂီၢ်, animal rights activist န့ၣ် ပှၤဂဲၤလိာ်တၢ်လၢဆၣ်ဖိကီၢ်ဖိတၢ်ခွဲးတၢ်ယာ်အဂီၢ်, public rights activist ပှၤဂဲၤလိာ်တၢ်လၢကမျၢၢ်တၢ်ခွဲးတၢ်ယာ်အဂီၢ်, religious believer rights activist အဝဲဒၣ်ပှၤဂဲၤလိာ်တၢ်လၢ ပှၤစူၢ်တၢ်နာ်တၢ်တၢ်ဘူၣ်တၢ်ဘါတၢ်ခွဲးတၢ်ယာ်အဂီၢ်, peace activist န့ၣ် ပှၤဂဲၤလိာ်တၢ်လၢတၢ်မုာ်တၢ်ခုၣ် အဝဲန့ၣ် မ့ၢ်တၢ်ကတိၤသ့ၣ်တဖၣ်လၢ ကဲသိး general knowledge လီၤမးနီၤ, အဝဲတၢ်လၢယကတဲန့ၣ် တဟါညါအံၤန့ၣ် တနံၤညါမးနီၤ, တဟါညါတနံၤညါ အဝဲန့ၣ် တၢ်ဘျုးလီၤနီၤ.